မၤလၢအဂ့ၤ တံၤသကိးဒီပုၢ်ဒီဝဲၢ်သ့ၣ်တဖၣ် တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ Ocean Defender လၢ X အပူၤ အဝဲကွဲးလီၤဝဲဒၣ်တဲဝဲဒၣ် တနံၤညါအံၤန့ၣ် အမဲရကၤပှၤဘၣ်မူဘၣ်ဒါလၢအခိၣ်ဒိၣ်နီၣ်ထီလၢဃုာ်ဒီး Joe Biden အမဲရကၤအကီၢ်ခိၣ် အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢအံၣ်စရ့လးအအိၣ် အံၣ်စရ့လးန့ၣ် report ထီၣ်ဝဲတဲပၠးဝဲဒၣ်အမဲရကၤန့ၣ် တဲဝဲဒၣ်ဘၣ်တဘၣ်ဖဲမဂီၤန့ၣ် Yahya Sinwar လၢအဝဲမ့ၢ်ဝဲဒၣ် Hamas အခိၣ်ဒိၣ်ကတၢၢ်န့ၣ် ဘၣ်တဘၣ် အံၣ်စရ့လးတဲဝဲဒၣ်လၢ Yahya Sinwar န့ၣ် ကသံလံ ဟဲသးခီဖျိလၢ အံၣ်စရ့လးစုးထံၣ်လီၤဝဲဒၣ် ကျိဖးဒိၣ် ဖဲ Yahya Sinwar အိၣ်တၢ်အလီၢ်န့ၣ် ခဲခါအံၤန့ၣ် တဲဝဲဒၣ် အံၣ်စရ့လးန့ၣ် ကမၤကွၢ်လီၤတံၢ်လီၤဆဲးကဒီးဝဲအ DNA ဒီးအစုမုၢ်စုနၢ အကံၢ်အကွဲးသ့ၣ်တဖၣ် လီၤတံၢ်လီၤဆဲးကဒီးတဘျီန့ၣ်လီၤ. အဝဲအံၤန့ၣ်ဒီး တၢ်လၢ Yahya Sinwar န့ၣ် အဝဲထီၣ်ဝဲဒၣ်အက့ၤလၢ Ismail Haniyeh အလီၢ် တယံာ်တမီၢ်ဘၣ်, တယံာ်တမီၢ်ဘၣ်ဒီး အဝဲ အံၣ်စရ့လးတပျံၤဝဲဒၣ်ဖဲမဂီၤန့ၣ်ဒီးသံလီၤ. ယဆိကမိၣ်သးဒ်လဲၣ်ဒ်လဲၣ်ဒုးမ့ၢ်အဝဲလီၤ. ပကွၢ်လၢတၢ်ဂီၤပှၤ post လီၤဝဲဒၣ်လၢ X ပူၤဒုး ဂီၢ်မုၢ်ဂီၢ်ပၤလံ အမဲာ်သၣ် ပှၤမၤကွၢ်ဝဲအမဲာ်သၣ်အမဲာ်ဖဲအံၤ အနၢ်ဖဲအံၤဒီးအမဲာ်တဘ့ၣ်ဃီတဂၤဃီဒီး Yahya Sinwar လီၤ. အဃိသတးန့ၣ် အဝဲအံၤ ယဆိကမိၣ်သးအိၣ်က့ၤလၢဘၣ် confirm ဝဲဒၣ်တခါလီၤ. မ့မ့ၢ်ဘၣ်ဖုးတၢ်နီၢ်ကီၢ်သၢပျၢၤန့ၣ် အဝဲအံၤမ့ၢ်ဒီးဝဲဒၣ်အံၣ်စရ့လးအဒုၣ်ဒါခိၣ်ဒိၣ်ကတၢၢ်လၢအံၣ်စရ့လးမၤသံအီၤချုးကဒီးတဂၤလံန့ၣ်လီၤ. အဝဲအံၤမ့ၢ်ဝဲဒၣ် Yahya Sinwar န့ၣ်လီၤ.